မ်သုဘၣ်မုာ်ထီဘိတက့ၢ်. တနံၤအံၤ နံၣ်ထီၣ်သီတၢ်ကစီၣ်သၢ မ့ၢ်ဝဲဒၣ်တၢ်ပိာ်ထွဲစီၤမိၤၡ့အကျဲန့ၣ်လီၤ. တၢ်ကစီၣ်တၢန့ၣ်န့ၣ် မ့ၢ်ဝဲဒၣ် တၢ်ယီၢ်ထွဲပကစၢ်သးဘိယ့ၣ်ၡူးခရံာ်အခီၣ်ယီၢ်အခံလီၤ. တၢ်ကစီၣ်ခံန့ၣ်န့ၣ် တၢ်ပိာ်ထွဲစီၤဒၤဝံးအကျဲအံၤန့ၣ်လီၤ. ဒီးတၢ်ကစီၣ်သၢန့ၣ်မ့ၢ်ဝဲဒၣ် တၢ်ပိာ်ထွဲစီၤမိၤၡ့အကျဲအံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နံၣ်သီလါသီဟဲတုၤအိၣ်ပှၤ, ဒီးလၢတၢ်သူၣ်ခုသးခုအပူၤန့ၣ်ဒီး ပအိၣ်ဒီးခိဝ့ၡၢၣ်တၢ်ရဲၣ်တၢ်ကျဲၤ, ကီၢ်တၢ်ရဲၣ်တၢ်ကျဲၤ, တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤ တနွံအတီၢ်ပူၤ, နံၣ်ထီၣ်သီတၢ်ဘူၣ်တၢ်ဘါတၢ်ကစီၣ်သ့ၣ်တဖၣ်အိၣ်ဝဲဒီး ပစံးဘျုးနၤအသိးန့ၣ်ဒီး, ကတီၢ်ဒီးနၣ်ရံၣ် ပအိၣ်ဒီးတၢ်မၤလိကစၢ်ယွၤကလုၢ်ကထါ, ကစၢ်ယွၤကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ပကပိာ်ထွဲစီၤမိၤၡ့ကျဲကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, နံၣ်သီဂံၢ်ထီၣ်နနံၣ်လါ, ယွၤမၤနဂီၢ်ကထံၣ်ဖျါအံၤန့ၣ်လီၤ. တၢ်လၢနံၣ်သီလါသီအံၤန့ၣ်ဒီး, ပဘၣ်ဂံၢ်ထီၣ်ဒွးထီၣ်က့ၤ ပမုၢ်နံၤမုၢ်သီပဆၢကတီၢ်သ့ၣ်တဖၣ်, ဒီးပကထံၣ်ဘၣ်ဝဲဒၣ် ကစၢ်ယွၤမၤတၢ်လၢပဂီၢ် လီၤလိၢ်လီၤလးအံၤန့ၣ်လီၤ. ပဖိသၣ်အကတီၢ် ပဘၣ်ဃ့ၢ်ဘၣ်ဟး, ဒီးထံကီၢ်တမုာ်တခုၣ်, ဒီးပဘၣ်လဲၤအိၣ်ဖျဲၣ်ထီၣ်လၢပှၤဒူပှၤသဝီ, ဒီးပဘၣ်လဲၤဒိၣ်ထီၣ်လၢသဝီအဂၤတဖျၢၣ်, ဒီးတၢ်တမုာ်တခုၣ်ဒီး မိၢ်ပၢ်သ့ၣ်တဖၣ်ဘၣ်ဟဲက့ၤဖံးအီၣ်မၤအီၣ်မနၤခီ, ဘၣ်က့ၤမံဝဲဒၣ်ဆူဒူသဝီလၢအဃ့ၢ်အိၣ်ကဒုဝဲဒၣ်, ဒီးမုၢ်တချုးစ့ၢ်ဒီး ဘၣ်ဟဲက့ၤလီၤမၤတၢ်လီၤ. ပထီၣ်ကၠိထီၣ်ကီၢ်ခ့ခါဆၢကတီၢ်န့ၣ်ဒီး တမ့ၢ်ပဒိၣ်အကၠိဘၣ်, မ့ၢ်ဒၣ်ပှၤခရံာ်ဖိအကၠိ, တၢ်သးခုကစီၣ်အကၠိလီၤ. ပဒိၣ်ထီၣ်ဖဲန့ၣ်, ဒီးလၢခံအံၤန့ၣ်န့ၣ် ပဒိၣ်အကၠိတုၤအိၣ်ပှၤ, ပဒိၣ်ထီၣ်ဘၣ်ပှဲၤ, ဒီးပမၤလိတၢ်တကတီၢ်တကတီၢ်တကတီၢ်, ဒီးပတုၤလၢလံာ်စီဆှံကၠိ, ဒီးဆူမဲာ်ညါဒီး ပလဲၤမၤလိဘၣ်တၢ်လၢတခီထံထီကီၢ်ကီၢ်, ဖဲက့ၤမၤတၢ်လၢဘီမုၢ်တၢ်သးခုကစီၣ်အပူၤ, အိၣ်ဒီးထံကီၢ်အတၢ်ဟူးတၢ်ဂဲၤ တၢ်တၢထီၣ်တြးထီၣ်အကလုာ်ကလုာ်မျိုးမျိုးလီၤ. ဒီးတုၤမုၢ်မဆါတနံၤညါအံၤန့ၣ် တၢ်တၢတၢ်တြးဆဲန့ၣ် တအိၣ်ကတီၢ်ဒံးဘၣ်. အဃိသတးန့ၣ်ဒီး မုၢ်နံၤမုၢ်သီလၢပလဲၤခီဖျိတဖၣ်န့ၣ် ပဘၣ်ဂံၢ်ထီၣ်ဒွးထီၣ်က့ၤဝဲဒၣ်, ဒ်သိးဒီးပကထံၣ်ဖျါ ယွၤအတၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤအံၤန့ၣ်လီၤ. နံၣ်သီဂံၢ်ထီၣ်နနံၣ်လါ, ယွၤမၤနဂီၢ်ကထံၣ်ဖျါအံၤန့ၣ်လီၤ. ယမါန့ၣ် အခီပညီ master degree လၢ Fuller န့ၣ် 1992 နံၣ်, 93 နံၣ်, ဒီးလၢ 96 နံၣ်န့ၣ် အဝဲယမါန့ၣ် doctorate, June လါထီၣ် 8 သီ ဒီး June လါထီၣ် 28 သီန့ၣ် ယဟဲက့ၤဆူကီၢ်ပယီၤဒီးယမၤတၢ် တုၤမုၢ်မဆါတနံၤညါအံၤ လၢလံာ်စီဆှံကၠိ ဒီးလၢအခီပညီန့ၣ် ကီၢ်တၢ်ဖံးတၢ်မၤ, နမ့ၢ်ဂံၢ်ထီၣ်ဒီး အခဲအံၤပသူၣ်က့သးပှၢ်လံ, ပတကြၢးမၤတၢ်လၢၤဘၣ်ဆၣ်က့န့ၣ်ဒီး ကီၢ်န့ၣ်ဃုထၢထီၣ်ပှၤ, အဃိသတးန့ၣ်ဒီးပသးခုလီၤ. လၢနံၣ်ဧိၤလါဧိၤသ့ၣ်တဖၣ်အပူၤန့ၣ် ကစၢ်ယွၤသူပှၤ တကတီၢ်ဘၣ်တကတီၢ်ဒ်န့ၣ်အသိး ဒီးယနာ်လၢ ပဝဲကိးဒံကိးနီၢ်ဂၤဒဲး ကိးဒံကိးနီၢ်ဂၤဒဲး စးထီၣ်လၢဖိသၣ် ဒိၣ်ထီၣ်တဆီဘၣ်တဆီ အဝဲအံၤန့ၣ်န့ၣ် ကစၢ်ယွၤမၤတၢ်လၢပဂီၢ် ပကထံၣ်ဖျါက့ၤပဝဲဒၣ်အံၤန့ၣ်လီၤ. လံာ်စီဆှံအံၤန့ၣ် လံာ်စီဆှံတၢ်ဘၣ်ထွဲန့ၣ် မ့ၢ်ဖဲစံးထီၣ်ပတြၢၤအယုၢ် 90 အဆၢဖိ 12 န့ၣ် စံးဝဲဒၣ်လၢ နဲၣ်လိပှၤ ဒ်သိးပကဂံၢ်ပမုၢ်နံၤတဖၣ် ဒီးန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. အဝဲပမုၢ်နံၤမုၢ်သီသ့ၣ်တဖၣ်န့ၣ် အဝဲလံာ်စီဆှံသိၣ်လိပဝဲဒၣ်သ့ၣ်တဖၣ် လၢအိၣ်ဒီး အခီပညီန့ၣ် chronology, chronology အံၤန့ၣ်န့ၣ် အခီပညီန့ၣ်န့ၣ် 24 နၣ်ရံၣ်န့ၣ် တသီ, ဒီး 7 သီန့ၣ်န့ၣ် အဝဲန့ၣ်တနွံ, ဒီး 4 နွံဒီး အဝဲန့ၣ်န့ၣ် တလါဒ်န့ၣ်စ့ၢ်န့ၣ် 12 လါဒီးတနံၣ် အဝဲအံၤန့ၣ်န့ၣ် chronology, chronos န့ၣ် အဝဲအံၤန့ၣ် ပလဲၤခီဖျိဘၣ်ပဝဲ ပတုၤလၢအခီပညီ 2024 နံၣ်လံ. ဖဲ 2020 နံၣ်အခါန့ၣ်န့ၣ် ခိအံၣ်စရ့လးလီၤလၢကယၤမိၢ်ပှၢ်, ဒီးအဝဲန့ၣ်ပဆိကမိၣ်လၢ ဟီၣ်ခိၣ်ကဟးဂီၤလီၤ. တၢ်ကဟးဂူာ်ဟးဂီၤခဲလၢာ်ခဲဆ့ ဘၣ်ဆၣ်က့န့ၣ်ဒီး ကစၢ်ယွၤပာ်မူပာ်ဂဲၤပှၤ တုၤမုၢ်မဆါတနံၤညါအံၤ အဝဲလၢ chronology အတၢ်လဲၤခီဖျိအပူၤန့ၣ် ကစၢ်ယွၤအိၣ်ဒီးပှၤလီၤ. ဒီးလၢပမုၢ်နံၤမုၢ်သီန့ၣ် အိၣ်စ့ၢ်ကီးဒၣ်လၢ Kairos, တၢ်လၢ Kairos န့ၣ် ဒ်လံာ်ထါစံးထီၣ်ပတြၢၤ အယုၢ် 90 တဲဝဲအသိးလီၤ. လၢနမဲာ်ညါန့ၣ် အနံၣ် 1000 မၤသးဒ်မုၢ်တဟါအသိး, ဒ်တၢ်ဆိးသီတတီၤအသိးလီၤ. အဝဲန့ၣ်ကစၢ်ယွၤအနံၣ်လီၤ. အနံၣ် 1000 န့ၣ် မၤသးဒ်မုၢ်တဟါအသိးလီၤ. ဒီးလၢ 2 ပ့းတရူးအပူၤအံၤန့ၣ်ဒီးတဲဒၣ်လၢ မုၢ်တဟါစ့ၢ်ကီးန့ၣ် မၤသးဒ်အနံၣ် 1000 အသိးလီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤအနံၣ် Kairos, ဒီးနံၣ်လၢခံတခါန့ၣ်မ့ၢ်ဝဲဒၣ် Eschatos, Eschatos န့ၣ် တၢ်လီၤထူလီၤယိာ်အနံၣ်လီၤ. နမ့ၢ်တ့ၢ်တၢ်အိၣ်ဆိးလၢပဂီၢ်အစိၤစိၤအဃၣ်ဃၣ်လီၤ. အဃိသတးန့ၣ်ဒီး ပအိၣ်မူပဝဲဒၣ်လၢ chronology အပူၤ, ပအိၣ်မူဝဲဒၣ်လၢ Kairos ယွၤအနံၣ်အပူၤ, ပအိၣ်မူဝဲဒၣ်လၢ Eschatos, Eschatology တၢ်လီၤထူလီၤယိာ်, တၢ်ကမၤအသးလၢမုၢ်နံၤခံကတၢၢ်လီၤထူလီၤယိာ်အပူၤအံၤန့ၣ်လီၤ. အဃိသတးန့ၣ်ဒီး မုၢ်နံၤသ့ၣ်တဖၣ်အံၤန့ၣ်န့ၣ် ပကဘၣ်ဂံၢ်ထီၣ်ဒွးထီၣ်က့ၤအီၤ ဒ်သိးဒီးပကထံၣ်က့ၤ ယွၤအတၢ်မၤလီၤလးလၢပဂီၢ်ဒၣ်ဝဲအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နံၣ်လါခီဖျိအါတ့ၢ်မး, ထံၣ်ယွၤအစုတၢ်လီၤလး, ပဝဲပှၤကညီတကလုာ် ပထံၣ်ယွၤအစုတၢ်မၤလီၤလးလီၤ. ပမ့ၢ်ဒၣ်ပှၤမံခိၣ်သိၣ်လၣ်ဖိသ့ၣ်တဖၣ်လီၤ. အဃိသတးန့ၣ်ဒီး ပစးထီၣ်ပနံၣ်ပလါန့ၣ် ပတဲဒၣ်လၢ အခီပညီန့ၣ်န့ၣ် the calm before ပှၤကညီလၢတချုးဒိးန့ၢ်တၢ်သးခုကစီၣ်န့ၣ် အဝဲပအိၣ်ဒၣ်လၢမံခိၣ်သိၣ်လၣ်, ဒီးပအိၣ်ဒီးတၢ်သ့ၣ်ညါထူသ့ၣ်ညါယွၤ, ဟီၣ်ခိၣ်ကဲသီသဘှဲဖီန့ၣ်လီၤ. The calm begins ပစးထီၣ်ဒၣ်လၢတၢ်သးခုကစီၣ်လီၤ. The calm becomes ပမုၢ်နံၤမုၢ်သီသ့ၣ်တဖၣ်န့ၣ်န့ၣ် ပကဲထီၣ်က့ၤပှၤတကလုာ် ဒီးအခီပညီတၢ်သးခုကစီၣ်, ဒီးအခီပညီန့ၣ် တၢ်ပၢတၢ်ပြးလၢအမ့ၢ်ဝဲတီဝဲသ့ၣ်တဖၣ်, ဒီး the calm begets ဒီးပမၤန့ၢ်ပှၤကလုာ်တဖၣ်လၢတၢ်သးခုကစီၣ်သ့ၣ်တဖၣ်, the calm begets ဒီး the calm by now ခဲအံၤဒ်ဒီး အခီပညီန့ၣ် ပအိၣ်လၢတၢ်ဟူးတၢ်ဂဲၤသ့ၣ်တဖၣ်ဒီးပှၤကလုာ်ပှၤကညီ အိၣ်ဘၣ်လၢအခီပညီန့ၣ်န့ၣ် အိၣ်ဘၣ်ဝဲဒၣ်လၢ refugee camps နီၤ, ဒဲကဝီၤပူၤဆၢအိၣ်လၢပတုၤဆူထံဂၤကီၢ်ဂၤအိၣ် ဘၣ်ဃ့ၢ်မှံဟးဖျိးအိၣ် the calm beyond အဝဲဒၣ်ဆူမဲာ်ညါန့ၣ်န့ၣ် အဝဲန့ၣ် ပကမ့ၢ်က့ၤတၢ်ဒ်လဲၣ်န့ၣ် အဝဲန့ၣ်ပဘၣ်ဂံၢ်က့ၤ ပမုၢ်နံၤမုၢ်သီပဆၢပကတီၢ်သ့ၣ်တဖၣ်, ဒီးပကထံၣ်ဘၣ်ယွၤအဘျုး ဒီးပကအိၣ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤအံၤန့ၣ်လီၤ. အခီပညီန့ၣ် အဝဲဒ်ဒီး ပစံးန့ၢ်က့ၤဒၣ် စီၤမိၤၡ့အတၢ်အိၣ်မူအကျဲလီၤ. တၢ်မၤလိတမံၤအံၤန့ၣ်န့ၣ် 430 ကဲကုၢ်လီၤ, ယွၤမၤထူၣ်ဖျဲးလၢပဂီၢ်အံၤန့ၣ်လီၤ. အဝဲန့ၣ် ပစံးန့ၢ်လံာ်စီဆှံတၢ်မ့ၢ်တၢ်တီ လၢလံာ်မၤတၢ်ညါပူၤလီၤ. လံာ်မၤတၢ်အဆၢဒိၣ် 7 န့ၣ်န့ၣ် အဝဲမ့ၢ်ဝဲဒၣ် စီၤစတ့ဖၣ် အဝဲတဲက့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂ့ၢ်, ဒီးလံာ်မၤတၢ်အဆၢဒိၣ် 7 အဆၢဖိ 6 န့ၣ် စံးဝဲဒၣ်, ဒီးယွၤစံးဒ်အံၤ, အချံအသၣ်ကအိၣ်တမှံၤလၢတခီဘီမုၢ်အပူၤ, ဒီးကဘၣ်တၢ်မၢကဲကုၢ်အီၤ, ဒီးမၤအၢမၤနးအီၤအနံၣ် 400 လီၤ. အဃိသတးန့ၣ်ဒီး တၢ်မၤလိတမံၤအံၤန့ၣ်န့ၣ် 430 န့ၣ်လီၤ. အဝဲအံၤန့ၣ်န့ၣ်လၢ လံာ်မၤတၢ်အဆၢဒိၣ် 7 အဆၢဖိ 6 အံၤန့ၣ် တဲလၢအနံၣ် 400, ဒီးကလၤတံအဆၢဒိၣ် 3 အဆၢဖိ 17 အံၤန့ၣ် တဲဒၣ်လၢ 430 န့ၣ်လီၤ. အဃိသတးပမၤထါဒီးပစံးလၢ 430 ကဲကုၢ်လီၤ, ယွၤမၤထူၣ်ဖျဲးလၢပဂီၢ်အံၤန့ၣ်လီၤ. အခီပညီန့ၣ်န့ၣ် ပတၢ်အိၣ်မူအပူၤ ပအိၣ်လၢတၢ်ကဲကုၢ်အလီၢ်, တၢ်ဆိၣ်မၢကဲကုၢ်အလီၢ်, တၢ်ဆိၣ်ဘံၣ်ဆိၣ်ဘၢအလီၢ်လီၤ. အခဲအံၤန့ၣ် ပှၤထံဖိကီၢ်ဖိသ့ၣ်တဖၣ် ဂံၢ်ထီၣ်ဒွးထီၣ်က့ၤဝဲအဆၢကတီၢ်သ့ၣ်တဖၣ်, ဒီးအဝဲသ့ၣ်ဘၣ်အိၣ်ဝဲဒၣ်လၢ colonial အဲကလံးအတၢ်ပၢန့ၣ်န့ၣ် အဝဲတတဲဒၣ်လၢကုၢ်အလီၢ်လၢၤဘၣ်. လၢကလီအတၢ်ပၢအဆၢကတီၢ်န့ၣ် အခဲအံၤန့ၣ် ယၢၤထီၣ်က့ၤဝဲဒၣ်လၢသုးအတၢ်ပၢအဆၢကတီၢ်န့ၣ်လီၤ. အဃိသတးန့ၣ် တဲဒၣ်လၢ 70 နံၣ် 60 နံၣ် ပဘၣ်တၢ်မၤအၢမၤနးပှၤန့ၣ်နီၤ. မ့မ့ၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် 430 နံၣ်ကဲကုၢ်အလီၢ်, နမ့ၢ်ဖးကွၢ်က့ၤ လံာ်ခံမိၤၡ့အဆၢဒိၣ် 1 အယၤပူၤန့ၣ်န့ၣ် အဝဲသ့ၣ်တဖၣ်န့ၣ် ဒ်တၢ်မၤအၢမၤနးအီၤအသိးန့ၣ်ဒီး အဝဲသ့ၣ်တဖၣ်န့ၣ် ဒိၣ်ထီၣ်အါထီၣ်ဝဲ တုၤဒၣ်လဲာ် ပှၤအဲၤကူပတူးဖိသ့ၣ်တဖၣ်န့ၣ် ဘၣ်ပျံၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးတုၤမ့ၢ်ပိာ်ခွါ ဘၣ်ထုးထီၣ်ဖၤရိၤ ဘၣ်ထုးထီၣ်တၢ်သိၣ်တၢ်သီလၢ ပိာ်ခွါမ့ၢ်အိၣ်ဖျဲၣ်ထီၣ်န့ၣ် ပှၤကဘၣ်မၤသံအီၤလီၤ. ပှၤတဘၣ်ပာ်မူအီၤဘၣ်. ထဲဒၣ်ပိာ်မုၣ်ဧိၤန့ၣ် ပှၤကဘၣ်ပာ်မူအီၤလီၤ. ဒီးစီၤမိၤၡ့အိၣ်ဖျဲၣ်ထီၣ်, ဒီးအဝဲန့ၣ်ပှၤကွၢ်အီၤ အိၣ်ဖျဲၣ်ထီၣ်ဒၣ်လၢလ့ၤဝံအဒူၣ်, ဒီးပှၤထံၣ်အီၤလၢမ့ၢ်ပိာ်ခွါဖိတဂၤလၢအဂ့ၤ, ဒီးအမိၢ်အပၢ်သ့ၣ်တဖၣ်ပာ်ခူသူၣ်အီၤ, ဒီးလၢခံန့ၣ်ဒီး အခီပညီန့ၣ် စီၤမိၤၡ့န့ၣ် ကဲထီၣ်က့ၤပှၤလၢ အခီပညီန့ၣ် အမၤထူၣ်ဖျဲးက့ၤ အပှၤဂီၢ်မုၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤအံၤန့ၣ်န့ၣ် နမ့ၢ်ကဲကုၢ် 430 နံၣ်ဘၣ်ဆၣ်က့န့ၣ်ဒီး အခီပညီယွၤအိၣ်ဒီးအကျဲ, ယွၤအိၣ်ဒီး အခီပညီန့ၣ်န့ၣ် အတၢ်ဖံးတၢ်မၤ လၢကမၤထူၣ်ဖျဲးကွံာ်နၤ လၢတၢ်ကဲကုၢ်အလီၢ်, ဒီးပှၤအါအါဂီၢ်ဂီၢ် ပှၤယဲၢ်ကလီၢ်ဘျဲၣ်န့ၣ်န့ၣ် အဝဲသ့ၣ်ထွးထီၣ်ဝဲဒၣ်လၢကုၢ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ် ပီၣ်လဲၣ်ဂီၤပှၢ်မုၢ်ကနၢၤ 40 နံၣ်ကျဲ မ့ၢ်ယွၤဆှၢအံၤန့ၣ်လီၤ. အဃိသတးဒီးပဂံၢ်ထီၣ်က့ၤ ပမုၢ်နံၤမုၢ်သီဒီးပတၢ်လဲၤခီဖျိသ့ၣ်တဖၣ်အပူၤန့ၣ်ဒီး ပဂံၢ်ပဘါတမ့ၢ်ဘၣ်. ဒီးစီၤမိၤၡ့ထွးထီၣ် ဒုးထွးထီၣ်ကွံာ် ပှၤအံၣ်စရ့လးဖိသ့ၣ်တဖၣ် လၢကီၢ်အဲၤကူပတူးပူၤစ့ၢ်ကီးန့ၣ်ဒီး တမ့ၢ်လၢအဝဲသ့ၣ်တဖၣ်န့ၣ် အိၣ်ဒီးတၢ်စိတၢ်ကမီၤ, အိၣ်ဒီးအသုးမုၢ်သံၣ်ဘိ, အိၣ်ဒီးအတၢ်ပၢတၢ်ပြး, အိၣ်ဒီးအခီပညီန့ၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်ဘၣ်. မ့ၢ်တခီန့ၣ်ဒီးမ့ၢ်ဒၣ် ကစၢ်ယွၤမၤတၢ်လီၤလးအထံၣ်တဆံ, ဒီးဖၤရိၤဘၣ်ပျဲအဝဲဒၣ်သ့ၣ်တဖၣ်အံၤန့ၣ်လီၤ. ဒီးလၢ ထွးထီၣ်လၢအဲၤကူပတူးဝံၤဒီး အနံၣ် 40 လၢပှၢ်မုၢ်ကနၢၤအတၢ်လဲၤအကျဲအပူၤစ့ၢ်ကီးန့ၣ်ဒီး တၢ်အီၣ်တအိၣ်တၢ်အီတအိၣ်ဘၣ်. ဒီးဒ်န့ၣ်အသိးန့ၣ်ဒီး တၢ်ဖံးတၢ်မၤ လၢကဖံးဝဲမၤဝဲကကရၢကရိထီၣ်အသး, ဒီးဒ်ထံဂ့ၢ်ထံကီၢ်အဂ့ၢ်အကျိၤအသိးန့ၣ်တအိၣ်ဘၣ်. အိၣ်ဒၣ်ကရၢကရိထီၣ်အသး ဒ်တၢ်ဘူၣ်တၢ်ဘါအလုၢ်အလၢ်အသိး, ယွၤဟ့ၣ်လီၤအဝဲသ့ၣ်တဖၣ်လၢတၢ်မၤလိာ်အထံၣ်တဆံ လၢကစၢၢ်စံၣ်နါ, ဒီးအဝဲသ့ၣ်တဖၣ်န့ၣ်အိၣ်ဒီးတၢ်ဘူၣ်တၢ်ဘါအလုၢ်အလၢ်သ့ၣ်တဖၣ်န့ၣ်လီၤ. တၢ်စံးထီၣ်ပတြၢၤအလုၢ်အလၢ်သ့ၣ်တဖၣ် မ့ၢ်အိၣ်လၢကုၢ်အလီၢ်ဘၣ်ဆၣ်က့န့ၣ်ဒီး ဟဲက့ၤစိာ်ဝဲဒၣ် တၢ်စံးဘျုးစံးဖှိၣ်စံးထီၣ်ပတြၢၤကစၢ်ယွၤ လၢကုၢ်အလီၢ်, ဒီးတုၤမ့ၢ်အဝဲသ့ၣ်ခီဂာ်ဝဲ ပီၣ်လဲၣ်ဂီၤဒီးစံးထီၣ်ပတြၢၤက့ၤကစၢ်ယွၤ, ဒီးအိၣ်ဝဲဒၣ်ဒီးတၢ်အီၣ်တအိၣ် တၢ်အီတအိၣ် ထံတအိၣ် နိတအိၣ် လၢမဲးမုၢ်ခိၣ် အဝဲတၢ်လဲၤတၢ်က့ၤ, ကစၢ်ယွၤမၢအဝဲသ့ၣ်တဖၣ်ဘှီထီၣ်ဝဲဒၣ်ဒဲစီဆှံ တၢ်ကံးညာ် ဒီးတၢ်ပီးတၢ်လီသ့ၣ်တဖၣ် အဝဲဆၢန့ၣ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်လီၤ. စီၤမိၤၡ့ လဲၤထီၣ်လၢကစၢၢ်စံၣ်နါအလိၤ, ဒီးဟဲက့ၤစိာ်လီၤကစၢ်ယွၤအတၢ်သိၣ်တၢ်သီအတၢ်မၤလိာ်သ့ၣ်တဖၣ်, အဝဲအံၤန့ၣ်န့ၣ် အနံၣ် 40 အတီၢ်ပူၤန့ၣ် ကစၢ်ယွၤဆှၢအီၤလၢအဘျုးအဖှိၣ်, ဒီးကစၢ်ယွၤဒုးသ့ၣ်ညါအီၤလၢအတၢ်မ့ၢ်တၢ်တီ အတၢ်သိၣ်တၢ်သီသ့ၣ်တဖၣ်, ဒ်သိးဒီးအခီပညီန့ၣ် ကကဲထီၣ်ပှၤတကလုာ် လၢအစီဝဲဆှံဝဲလၢကစၢ်ယွၤအဂီၢ်, သ့ၣ်ညါကစၢ်ယွၤ ပာ်ဒိၣ်ကစၢ်ယွၤ မၤကစၢ်ယွၤအတၢ်မၤဒီးအနံၣ်အသီအနံၣ်အလါသ့ၣ်တဖၣ်အံၤန့ၣ် ကပာ်စီဆှံဝဲဒၣ်လၢကစၢ်ယွၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် ဒ်နံၣ်နးဖီၣ်ကိၢ်ဂီၤအသိး, ယွၤဃံလၤပလိာ်အိၣ်ဆိး, အဝဲန့ၣ်ဒ်နံၣ်သ့ၣ်တဖၣ် လၢတၢ်မၤနးမၤဖှီၣ်ပှၤအသိးန့ၣ်, ယွၤအတၢ်ဃံတၢ်လၤကအိၣ်ကဆိးဝဲဒၣ်လၢပလိၤအံၤန့ၣ်လီၤ. အဝဲအံၤန့ၣ်န့ၣ် ပစံးဒံးဒၣ်လံာ်စံးထီၣ်ပတြၢၤအဆၢဒိၣ် 90 လီၤ. လံာ်စံးထီၣ်ပတြၢၤ 90 န့ၣ် စံးဝဲဒၣ်လၢ ဒုးမံသူၣ်မံသးပှၢ်လၢနဘျုးနဖှိၣ်လၢအဆိအချ့, ဒ်သိးပကသူၣ်ဖှံသးညီ သူၣ်ခုသးခုတစိၤဒၣ်ပှၤအံၤတက့ၢ်. ဒုးသူၣ်ခုသးခုပှၤ ဒ်မုၢ်နံၤတဖၣ်လၢနမၤနးမၤဖှီၣ်ပှၤ, ဒီးနံၣ်တဖၣ်လၢပထံၣ်ဘၣ်တၢ်အၢတၢ်သီအသိးန့ၣ်တက့ၢ်. အခီပညီန့ၣ်န့ၣ် ဒ်တၢ်အၢတၢ်သီ, တၢ်တ့ၢ်မုၢ်တံာ်တာ်, တၢ်ကီတၢ်ခဲ, တၢ်နးတၢ်ဖှီၣ်, တၢ်မဲာ်ထံမဲာ်နိအိၣ်အသိးန့ၣ်ဒီး, နံၣ်တဖၣ်လၢအကဟဲန့ၣ် န့ၣ် ကစၢ်ယွၤကဒုးသူၣ်ခုသးခု သူၣ်ဖှံသးညီက့ၤပှၤ, နမၤတၢ်န့ၣ် မ်အအိၣ်ဖျါလၢနခ့နပှၤအမဲာ်ညါ ဒီးနလၤနကပီၤန့ၣ်လၢအဖိအလံၤအမဲာ်ညါတက့ၢ်. ဒီးမ်ယွၤပကစၢ်အတၢ်ဃံတၢ်လၤအိၣ်လၢပလိၤတက့ၢ်. ဒီးဒုးအိၣ်ဂၢၢ်ဆိးကျၢၤတၢ်လၢပမၤလၢပစုလၢပလိၤတက့ၢ်. မ့ၢ်မးပစုအတၢ်မၤန့ၣ် ဒုးအိၣ်ဂၢၢ်ဆိးကျၢၤအီၤတက့ၢ်အံၤန့ၣ်လီၤ. အဃိသတးန့ၣ်ဒီး မုၢ်နံၤမုၢ်သီလၢပလဲၤခီဖျိလၢတၢ်ကီတၢ်ခဲတၢ်နးတၢ်ဖှီၣ်န့ၣ် အဝဲန့ၣ်မ့ၢ်တၢ်ပနီၣ်, မ့ၢ်တၢ်ပနီၣ်, ဒီးမ့ၢ်တၢ်လၢအမၤဂၢၢ်မၤကျၢၤက့ၤ ပတၢ်စူၢ်တၢ်နာ်လၢကစၢ်ယွၤအပူၤ, ဒီးဒ်အမ့ၢ်တၢ်ပနီၣ်လၢပအိၣ်ဂၢၢ်အိၣ်ကျၢၤလၢကစၢ်ယွၤအပူၤအသိးအဃိန့ၣ်ဒီး ကစၢ်ယွၤအလၤအကပီၤအတၢ်ဃံတၢ်လၤ အဝဲကလီၤဘၣ်လၢပလိၤ, ပစုတၢ်မၤယဲန့ၣ် ကစၢ်ယွၤကဒုးအိၣ်ဂၢၢ်ဆိးကျၢၤက့ၤအီၤ, ဒီးကစၢ်ယွၤအတၢ်ဃံတၢ်လၤသ့ၣ်တဖၣ်န့ၣ် ကလီၤဘၣ်က့ၤလၢပလိၤအဂီၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိသၢမံၤတမံၤအံၤန့ၣ် ဒ်နံၤနးဖှီၣ်ကိၢ်ဂီၤအသိး ယွၤဃံလၤပလိၤအိၣ်ဆိး အဃိသတးန့ၣ်ဒီး ခဲအံၤပလဲၤခီဖျိဘၣ်မုၢ်နံၤမုၢ်သီ ပှဲၤဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ဘၣ်ဆၣ်တဘၣ်သးဟးဂီၤတဂ့ၤ. တၢ်ဝဲဆၢန့ၣ်မ့ၢ်ဒၣ် ဒ်သိးဒီးကစၢ်ယွၤအတၢ်သူၣ်ခုသးခုကအါထီၣ်, ကစၢ်ယွၤအတၢ်ဃံတၢ်လၤကအါထီၣ်, ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါလၢပလိၤကအါထီၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်ဒီး လံာ်ထါစံးထီၣ်ပတြၢၤအယုၢ် 90 ညါပူၤန့ၣ် စီၤမိၤၡ့တဲဝဲဒၣ်လၢပသးအနံၣ်အလါန့ၣ် မ့ၢ်ဒၣ်အနံၣ် 70 လီၤ. ဒီးလၢတၢ်အဂံၢ်အဘါအဃိန့ၣ်ဒီး ပမ့ၢ်အိၣ်မူပတုၤလၢအနံၣ် 80 န့ၣ်ဒီး အဝဲအံၤန့ၣ်မ့ၢ်တၢ်ကိၢ်တၢ်ဂီၤလီၤ. အဝဲအံၤန့ၣ်မ့ၢ်ဝဲဒၣ် chronology လီၤ. Chronology န့ၣ်န့ၣ် အဝဲအံၤတၢ်ဂၢၢ်တၢ်ကျၢၤတအိၣ်ဘၣ်. အနံၣ် 60, 70 ဒီးအဝဲန့ၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးပတုၤလၢ 80 န့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ဘၣ်ဆၣ်က့န့ၣ် ပမ့ၢ်ကွၢ်က့ၤ စီၤမိၤၡ့န့ၣ်န့ၣ် ဒ်အဝဲတဲဝဲအသိးလီၤ. အတၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်အါဝဲအသိးန့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢအဂီၢ်စ့ၢ်ကီးအါလီၤ. အဃိသတးန့ၣ်မ့ၢ်ကွၢ်က့ၤလၢ လံာ်ယဲၢ်မိၤၡ့အဆၢဒိၣ် 34 အဆၢဖိ 5, 6, 7 န့ၣ်စံးဝဲဒၣ်, ဒီးစီၤမိၤၡ့အခ့အပှၤသံဝဲဖဲန့ၣ် လၢကီၢ်မိၤအၤအပူၤ ဒ်ယွၤအကလုၢ်ကထါအသိးန့ၣ်လီၤ. ဒီးတၢ်ခူၣ်လီၤကွံာ်အီၤလၢကစၢၢ်ကဆူးအပူၤလၢကီၢ်မိၤအၤအပူၤ အိၣ်ဝဲသဃီဒီးဘ့းသပအိၣ်လီၤ. ဘၣ်ဆၣ်ဒီးပှၤကညီတသ့ၣ်ညါဘၣ်အသွၣ်ခိၣ်တုၤမုၢ်မဆါတနံၤအံၤလီၤ. ဒီးလၢစီၤမိၤၡ့သံဝဲန့ၣ် အသးပှၢ်တ့ၢ်အနံၣ် 120 လီၤ. အမဲာ်တခံးဒံးဘၣ်, ဒီးအသးစၢ်အဂံၢ်အဘါတစၢ်လီၤဒံးဘၣ်. အဝဲန့ၣ် အဝဲတအိၣ်မူဝဲဒၣ်လၢ chronology အညါပူၤဘၣ်. အဝဲအိၣ်မူဝဲဒၣ်လၢယွၤအနံၣ်, ယွၤအတၢ်ဆိၣ်ဂ့ၤ kairos အပူၤလီၤ. Kairos အပူၤဝဲန့ၣ်မး အဝဲန့ၣ်ပၢၢ်တုၤဝဲဒၣ်လၢအခီပညီန့ၣ်န့ၣ် eschatos, eschatology အတၢ်လီၤထူလီၤယိာ်အပူၤလီၤ. အဃိသတးန့ၣ်ဒီး အစိၤစိၤအဃၣ်ဃၣ် ကစၢ်ယွၤကပာ် ကစၢ်ယွၤကဆိၣ်ဂ့ၤအီၤ, ဒုးအိၣ်ဂၢၢ်ဆိးကျၢၤက့ၤအီၤ, ပစုတၢ်မၤယဲန့ၣ် အဝဲအံၤန့ၣ် eschatology လီၤ. လဲၤဆူတၢ်လီၤထူလီၤယိာ် ကစၢ်ယွၤကဒုးအိၣ်ဂၢၢ်ဆိးကျၢၤက့ၤအီၤလီၤ. အဃိသတးန့ၣ် စီၤမိၤၡ့တဲဝဲဒၣ်လၢ ပသးအနံၣ်အလါန့ၣ် မ့မ့ၢ် 70 ဒီး 80 န့ၣ် တၢ်ကိၢ်တၢ်ဂီၤဘၣ် စီၤမိၤၡ့အိၣ်မူ ပတုၤလၢအသးအနံၣ် 120 ဒီးအမဲာ်တခံးဒံးဘၣ်ဒီး အသးစၢ်အဂံၢ်အဘါန့ၣ် တလီၤစၢ်ဒံးဘၣ်. လၢတၢ်န့ၣ်အဃိသတးဒီး လၢနံၣ်သီလါသီအပူၤန့ၣ်ဒီး ပကအိၣ်မူလၢယွၤအတၢ်ဃံတၢ်လၤ, ယွၤအစုတၢ်မၤတၢ်လၢပလိၤ, ဒီးပသုတအိၣ်မူလၢ chronology အတၢ်ကီတၢ်ခဲသ့ၣ်တဖၣ်တဂ့ၤ, ပကအိၣ်မူလၢ kairos ယွၤအနံၣ်, ယွၤအတၢ်သးခု အနံၣ် 1000 န့ၣ် ကမၤအသးဒ်မုၢ်တဟါအသိး, မုၢ်တဟါန့ၣ် ကမၤအသးဒ်အနံၣ် 1000, လၢပကသူၣ်ခုသးခုသူၣ်ဖှံသးညီ, ဒီးပကပှဲၤဒီးတၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ လၢနံၣ်သီလါသီအပူၤ, ဒီးပကအိၣ်မူသကိးနံၣ်လါအါအါ, ပှဲၤဒီးတၢ်သူၣ်ခုသးခု တၢ်ဆိၣ်ဂ့ၤဆိၣ်ဝါ အလၢအပှဲၤအံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပအိၣ်မူပဝဲဒၣ်လၢဟီၣ်ခိၣ်အနံၣ်အလါ, ဒီးဟီၣ်ခိၣ်အတၢ်ကီတၢ်ခဲအတၢ်ကိၢ်တၢ်ဂီၤအပူၤလီၤ. ဘၣ်ဆၣ်သနာ်က့န့ၣ်ဒီး ပမ့ၢ်ဂံၢ်ထီၣ်က့ၤ ယွၤအနံၣ်သ့ၣ်တဖၣ် လၢယွၤအပှၤဃုထၢသ့ၣ်တဖၣ်အတၢ်လဲၤခီဖျိအပူၤအဃိသတးန့ၣ်ဒီး ပထံၣ်ဘၣ်လဲၤဝဲဒၣ်ဆူတၢ်လၢတၢ်ပှဲၤ, တၢ်လီၤထူလီၤယိာ်, တၢ်ဂံၢ်တၢ်ဘါ, တၢ်သူၣ်ခုသးခု, ဒီးလၢကစၢ်ယွၤ အလၤအကပီၤအတၢ်ခွံတၢ်လၤအပူၤလီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး လၢနံၣ်ဧိၤလါဧိၤလၢပလဲၤခီဖျိအပူၤန့ၣ်ဒီး ယွၤအတၢ်ခွံတၢ်လၤ ယွၤအတၢ်သူၣ်ခုသးခု ယွၤအစုတၢ်မၤ ကအိၣ်ဖျါလၢပလိၤတစိၤဒၣ်ပှၤဒီး ပသုတဒံကွံာ်ဒံဖျိးလၢနံၣ်ဧိၤလါဧိၤတၢ်ကီတၢ်ခဲသ့ၣ်တဖၣ်အပူၤတဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.